ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါယူၤလံ 8 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. ဒီးတနံၤညါအံၤကတဲပၠးတၢ်ကစီၣ်အခိၣ်တီအိၣ်ဝဲဒၣ် သၢထံၣ်နီၤ. သုးက့ခံနီၤ ဒုၣ်ဒါန့ၣ် အကါဒါအိၣ်လၢဒၣ်သးဒီးနီၤ က့ၤလီၤဝဲဆူတီအူ တၢ်နုာ်ခးဖၠးအီၤဒီးသံဘၣ်ဒိအိၣ်နီၤ. အသံန့ၣ်တၢ်ကစီၣ်ပာ်ဖျါအဂၤ 20 နီၤ ဒီးဘၣ်ဒိဘၣ်ထံးအိၣ်ဒံးဝဲ ဒီးလါၡိဒုၣ်ဒါသုးတြိၤအကိပူၤနီၤ ဘၣ်ဖဲတီထီၣ်ပှၤအခါနီၤ တၢ်လဲၤခးအီၤဒီး drone န့ၣ် သံဘၣ်ဒိဘၣ်ထံးအိၣ်ဝဲတၢ်ကစီၣ်ပာ်ဖျါနီၤ. ဒီးအံၤနုာ်လီၤကဝီၤတံၢ်ဃာ်ဒုၣ်ဒါအသုးကလၢၤဝဲၤလီၢ်တဖၣ်ဒီးနီၤ ကၠီၣ်ဖၠူၣ်ထံသုးကလၢၤ လၢရခၢၣ်ကီၢ်စဲၣ်အဝဲဒၣ်တၢ်ကစီၣ်နီၤ မ့ၢ်တၢ်ကစီၣ်ခိၣ်တီသၢထံၣ်လီၤနီၤ. ဝဲဒၣ်သုးက့ခံမ့ၢ်နီၤ ကညီကီၢ်စဲၣ်သုးက့ခံလီၢ်ကဝီၤ မ့ၢ်ဝဲဒၣ်လၢသးဒီးနီၤ သီသံၣ်ခိၣ်နီၤ သးဒီးသီသံၣ်ခိၣ်လီၢ်ကဝီၤ ဒုၣ်ဒါသုးမီၤစိရိၤန့ၣ် အက့ၤလီၤဝဲဒၣ်ဆူတီအူတကပၤမ့ၢ်နီၤ အကါန့ၣ်ဟဲက့ၤလီၤဝဲဒၣ် တၢ်နုာ်လီၤခးအဃိဒီး ဒုၣ်ဒါသုးမီၤစိရိၤဘၣ်န့ၣ် တၢ်သံတၢ်ဘၣ်ထံးဝဲတၢ်ကစီၣ်ပာ်ဖျါနီၤ. ဝဲဒၣ်ကညီကီၢ်စဲၣ်ဖဲပကိကီၢ်ဒိၣ်အဆၢနီၤ ဖဲသီသံၣ်ခိၣ် သးဒီးဝ့ၢ်နီၤ ဒုၣ်ဒါသုးမီၤစိရိၤအိၣ်ဖဲန့ၣ် ဟဲက့ၤလီၤဝဲလၢတီအူဝ့ၢ်နီၤ ဟဲက့ၤလီၤဝဲဆၢကတီၢ်န့ၣ် ဒုၣ်ဒါသုးမီၤစိရိၤအကါဒါန့ၣ် တၢ်နုာ်လီၤခးဖၠးဖဲတၢ်ပၢၢ်ဆၢမ့ၢ်နီၤ မ့ၢ်ဝဲဒၣ်လၢပဝဲဒၣ် KNLA နီၤ ကညီဒီကလုာ်သုးမုၢ်ဒိၣ်သုးက့ခံ အသုးရ့ၣ်ယဲၢ်နီၤ သီသံၣ်ခိၣ် ပှၤကတိၤတၢ်ပၢတဂၤ စံးဝဲဒၣ်အသိးသ့ၣ်ညါဝဲန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် တၢ်နုာ်လီၤခးဖၠးန့ၣ် တၢ်သ့ၣ်ညါဘၣ်လၢသံဝဲအဂၤ 20 နီၤ. ဒီးလၢလါယူၤလံ 8 သီဖဲတနံၤညါ ဂီၤခီ 9 နၣ်ရံၣ် မံးနံး 45 မံးနံးအဆၢကတီၢ်နီၤ ဖဲသးဒီး 13 မံၤလးတၢးနီၤ ဒီးက့ၤလီၤဝဲဆူတီအူတကပၤန့ၣ်နီၤ ဒုၣ်ဒါသုးမီၤစိရိၤန့ၣ် က့ၤလီၤဝဲဒၣ်အသုးကါန့ၣ်သၢခိၣ်နီၤ အသုးကါသၢခိၣ်က့ၤလီၤဝဲန့ၣ် ပဝဲဒၣ် KNLA ကညီဒီကလုာ်သုးမုၢ်ဒိၣ်သုးလၢသုးက့ခံ သုးရ့ၣ်ယဲၢ်အသုးပာ်ဖှိၣ်သ့ၣ်တဖၣ်န့ၣ်နီၤ ဖဲ 5 မံၤလးတၢးဒီး 6 မံၤလးတၢးအဘၢၣ်စၢၤနီၤ အိၣ်ဝဲဒၣ်ဒီးပှၤပာ်ပူဝဲဒၣ်သ့ၣ်ဖျၢၣ်နီၤ တၢ်လီၢ်တတုၤတုၤလီၤဖဲန့ၣ်လီၤ ပှၤအိၣ်ခိးခးဖဲန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ပှၤအိၣ်ခိးခးဖဲတၢ်လီၢ်ဟီၣ်ကဝီၤဝဲန့ၣ်ဒီး ဒုၣ်ဒါသုးမီၤစိရိၤန့ၣ် ဆှးကတၢၢ်န့ၣ်သံဝဲဒၣ်အဂၤ 20 နီၤ အိၣ်ဝဲဒၣ်ဒီးတၢ်ဘၣ်ဒိဘၣ်ထံးအိၣ်ဝဲဒၣ်အါဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ပဝဲဒၣ် KNLA သုးမုၢ်ဒိၣ်သ့ၣ်တဖၣ်ဃီန့ၣ်ဒီး နုာ်လီၤဒုးဝဲခးဝဲလၢ ပျောက်ကျားစနစ် လီၤနီၤ. နုာ်လီၤခးဝဲလၢတၢ်ဒုးစဲးပြဲးကန့ၣ်အဃိဒီး ဒုၣ်ဒါသုးမီၤစိရိၤန့ၣ် သ့ၣ်ညါလၢအသံဝဲအဂၤ 20 နီၤ. အဝဲဒၣ် တမ့ၢ်လၢမၤဝဲတၢ်ထီၣ်ဒုးဘၣ်နီၤ, တမ့ၢ်လၢတထီၣ်မၤ operation ဘၣ်, မ့ၢ်လၢအိၣ်ခိးခးလၢတၢ်ဒုးစဲးပြဲးကန့ၣ်အဃိန့ၣ် ခီဖျိလၢပဝဲဒၣ် KNLA သုးက့ခံ သုးရ့ၣ်ယဲၢ်အသုးနီၣ်ဂံၢ် နီၣ်ဒွးဖီခိၣ်ဘၣ်နီၤ, လၢအဂံၢ်ဘါဖီခိၣ်န့ၣ် မၤဝဲလၢတၢ်ဒုးစဲးပြဲးန့ၣ်လီၤနီၤ. ဒီးတၢ်စုကဝဲၤဃီန့ၣ် ပလိၣ်ဘၣ်တဟီနီၤ, ဘၣ်ဆၣ်သနာ်က့န့ၣ် ပလဲၤထၢန့ၢ်တန့ၢ်ဘၣ်နီၤ, ခီဖျိလၢသုးဂံၢ်ဘါစှၤကဲနီၤ. အဝဲန့ၣ်ခးဝဲဒၣ်သံဂၤ 20 န့ၣ် ကွဲးဖးဒိၣ်ဒံးနီၤ. စ့ၢ်ကီးဝဲဒၣ်သုးကါသၢခိၣ်န့ၣ် ယဆိကမိၣ်သးနီၣ်ဂံၢ်နီၣ်ဒွးန့ၣ် မီၤစိရိၤဒီး ကတၢၢ်ကအိၣ်ပှၤ 50 60 နီၤ, ကါတခိၣ်န့ၣ် ကလဲၤဝဲအဂၤ 20 မးနီၤ, ကတီ 20. တၢ်န့ၣ်အိၣ်လၢသီသံၣ်ခိၣ်ဒီး ကက့ၤလီၤဆူတီအူပူၤန့ၣ် ဆိကမိၣ်ကက့ၤဆ့အလီၢ်ကျဲဘၣ်နီၤ. အနီၢ်နီၢ်န့ၣ် သုးနီၣ်ဂံၢ်မ့ၢ်နၢၤန့ၣ် ခးကါသၢဘ့ၣ်န့ၣ် လၢပျံၤယၤန့ၣ်ဝဲနီၤ, သၢအံၤဃုာ်ဒီးကါမနီၤ, ဘျၢအူဝံၤကျါဃံလၢ တၢ်စုကဝဲၤဟံၣ်ကျါဃံလၢနီၤ, နီၢ်သုးန့ၣ် ဘၣ်မ့ၢ်သုးနီၣ်ဂံၢ်တီၤတပီၢ်တဲာ်နီၤ, သုးနီၣ်ဂံၢ်မ့ၢ်တီၤဒ်သိးလၢရခၢၣ်ကီၢ်စဲၣ်ဒ် အကါသၢခိၣ်န့ၣ်ဒ် နလိၣ်တဲလၢၤဘၣ်နီၤ, အူဘီၣ်ကၠီလံ. အဝဲမ့ၢ်လၢသုးက့ခံလီၢ်ကဝီၤတၢ်ဒုးကစီၣ်တဘိနီၤ, ဒီးယကစးတဲဘၣ်ဒၣ်လၢ အဝဲဒၣ် လါၡိတၢ်ကစီၣ် အိးထွဲပာ်ဖျါလီၤနီၤ. တဲဝဲဖဲတနံၤညါအံၤနီၤ ဒုၣ်ဒါသုးမီၤစိရိၤ ကွဲးခိၣ်ထီၣ်ကဲနီၤ, တဲဝဲ ရမခ စစ်တိုင်းအတွင်းနီၤ စစ်ရဟတ်ယာဉ်ပေါ် လူတင်နေစဉ်နီၤ ဒရုန်းဖြင့် ဗုံးကြဲတိုက်ခိုက်ခံရ၍ ထိခိုက်သေဆုံးရှိနီၤ, ဒီး စစ်ကောင်စီတပ်အရာရှိကတော်များ သယ်ထုတ်စဉ်နီၤ တိုက်ခိုက်ခံရခြင်းဖြစ်သည်ဟု စစ်ရေးသတင်းရင်းမြစ်ပြော ကိုးကန့်တပ်သိမ်းထားသည့် ခမရ 507 တပ်ကိုနီၤ စစ်ကောင်စီပြန်ထိုးစစ်ဆင်၍ ပြန်လည်ဆုတ်ခွာရ အတၢ်ခိၣ်တီန့ၣ်အိၣ်ဝဲဒၣ်သၢထံၣ်နီၤ. တဲဝဲဒၣ်လၢ အရှေ့မြောက်တိုင်းစစ်ဌာနချုပ်နီၤ အသုးတြိၤဝဲလၢခိၣ်သ့ၣ်အကိပူၤန့ၣ်နီၤ ဘၣ်လၢအဝဲသ့ၣ်တီထီၣ်ဝဲဒၣ်ပှၤဆါတမ့ၢ်ဘၣ်နီၤ, အတီထီၣ်ဝဲပှၤကညီအခါဘၣ်နီၤ, အတီထီၣ်ဝဲဒၣ်ပှၤကညီဆၢကတီၢ်န့ၣ် တၢ်လဲၤခးဒီး drone နီၤ တၢ်သံတၢ်ဘၣ်ဒိဘၣ်ထံးအိၣ်နီၤ, အိၣ်ဝဲဒၣ်ဒီး video နီၤ ခဲလၢာ်နီၤ video န့ၣ် လီၤတဲာ်ဝဲန့ၣ် တဘၣ်ကဘီယူၤတဝဲယၤနီၤ လီၤတဲာ်လီၢ်ခံက့ၤန့ၣ် မ့ၢ်ဘၣ်န့ၣ်ကဘီယူၤတီခိၣ်တီတီဒုး ဝဲကဲထီၣ်ဒီးပှဲၤဖးဒိၣ်န့ၣ်တပှဲၤနီၤ. ဒီးဒုၣ်ဒါသုးမီၤစိ ဘၣ်လၢ ကဘီယူၤန့ၣ် အဝဲဒၣ်လဲၤတီဝဲဒၣ် အဝဲဒၣ်ပှၤခိၣ်ပှၤနၢ်မး တိုင်းမှူးသ့ၣ်တဖၣ် အဖိအမါနီၤ, အဝဲဒၣ်အဖိအမါဟံၣ်ဖိဃီဖိသ့ၣ်တဖၣ်န့ၣ် သ့ၣ်ညါဘၣ်လၢသုးတၢ်ကစီၣ်ပာ်ဖျါဝဲဒၣ်နီၤ. ဒီးဖဲမဟါတနံၤမုၢ်ဟါလီၤဒီး တဂီၤညါအံၤ သ့န့ၢ်ဝဲဒၣ်တဲ ကိးကး sorry ဒုၣ်ဒါသုးမီၤစိရိၤ ခမရ ခီၣ်ချ့သုးရ့ၣ် 5 ဝၤနုာ်အသုးကလၢၤန့ၣ်ဒၣ် ဒုၣ်ဒါသုးမီၤစိရိၤန့ၣ် ဟဲက့ၤထီၣ်ကဒါက့ၤဝဲဒၣ်အဃိန့ၣ် ခဲအံၤန့ၣ် ကိးကးသုးမုၢ်ဒိၣ်သ့ၣ်တဖၣ်န့ၣ် ဂုၤဝဲလီၢ်ခံနီၤ တၢ်ကစီၣ်ပာ်ဖျါဝဲဒၣ်နီၤ. လါၡိ ဒုၣ်ဒါသုးမီၤစိရိၤမ့ၢ်လၢ အရှေ့မြောက်တိုင်းစစ်ဌာနချုပ်နီၤ, ရှေ့မြောက်တိုင်းစစ်ဌာနချုပ်ဒီး မ့ၢ်ကိးလၢပှၤကညီကျိာ်န့ၣ် လၢကလံၤစိးနီၤ, ကလံၤစိးထံခံနီၤ, အသုးတြိာ်ဝဲၤလီၢ်ခိၣ်သ့ၣ်တၢ်လီၢ်တတီၤန့ၣ် မ့ၢ်လၢ ရမခ အသုးတြိာ်ဝဲၤလီၢ်ခိၣ်သ့ၣ်ကိးန့ၣ်မ့ၢ်နီၤ, အဝဲသ့ၣ်န့ၣ်ဘၣ်လၢကဆှၢထီၣ်က့ၤအဖိအမါမ့ၢ်နီၤ, အဝဲဒၣ်သုးခိၣ်သုးနၢ်သ့ၣ်တဖၣ်ကဆှၢထီၣ်အဖိအမါဆၢကတီၢ်န့ၣ်နီၤ ဒီးပှၤဟံၣ်ဖိဃီဖိန့ၣ် အဝဲဒၣ် အကတီထီၣ်လၢကဘီယူၤ helicopter ပူၤမ့ၢ်နီၤ, ပှၤဖဲအတၢ်ကၠီၣ်လီၤဆၢကတီၢ်ဒီးကတီထီၣ်ဆၢကတီၢ်န့ၣ် အဝဲဒၣ် drone မ့ၣ်ပိၢ်န့ၣ် လီၤတဲာ်ဝဲဒၣ်ဖဲန့ၣ်န့ၣ် တၢ်ဘၣ်ဝဲဒၣ် ဘၣ်သံဝဲဒၣ်ပှၤကညီဘၣ်ဒိဘၣ်ထံးအိၣ်တၢ်ဃီနီၤ, တၢ်သ့ၣ်ညါဘၣ်လၢသုးက့တၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. တၢ်လဲၤခးဝဲဒၣ်တၢ်ဝဲန့ၣ်ဒီး အိၣ်ဝဲဒၣ်ဒီးတၢ်ဂီၤမူသ့ၣ်တဖၣ်မ့ၢ်နီၤ, ကွၢ်လၢတၢ်ဂီၤမူန့ၣ် ခးတယာ်ဘၣ်လီၤနီၤ. ကန့ၣ်အသိးန့ၣ် ဖဲတနံၤညါမုၢ်ဃ့ၢ်လီၤ 8 နၣ်ရံၣ်န့ၣ် အဝဲသ့ၣ်ထုးထီၣ်လီၤလၢဝဲလၢ တၢ်ကစီၣ်လၢ social media အပူၤန့ၣ်လီၤနီၤ. ဒုၣ်ဒါသုးမီၤစိရိၤမ့ၢ်အသုးတြိာ်ဝဲၤလီၢ်ခိၣ်သ့ၣ်န့ၣ် လဲၤခးဒီး drone န့ၣ် မ့ၢ်ဝဲဒၣ်လီၤနီၤ, ဘၣ်န့ၣ်အိၣ်ဒီးတၢ်ဂီၤမူအဝဲဒၣ် အသက်သေထောက်ထားနီၤ ပျးလီၤဝဲဒၣ်ခဲလၢာ်န့ၣ်, ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် အဝဲဒၣ်ဖဲကဘီယူၤအထံးန့ၣ် ပှၤအိၣ်ဝဲဒၣ်အဂၤ 30 ဒၣ်, မ့ၢ်အဒိးထီၣ်ကဘီယူၤဝံၤလံန့ၣ် တယာ်တဘၣ်နီၤ, ထံၣ်လၢကဘီယူၤ ယူၤဝဲအဂီၤထဲထဲထဲလၢ မ့ၣ်ပိၢ်လီၤတဲာ်နီၤ အသီမးတၢ်နီတမံၤနီၤ, ပှၤဒိဖးယံၤယဲနီၤ. ကန့ၣ်အဃိန့ၣ် ပှၤအိၣ်အဂၤ 30 ဒီး မ့ၣ်ပိၢ်လီၤန့ၣ် ပှၤစံၣ်ဒံးထံၣ်ဘၣ်ဒံးတနီၤဒံး တၢ်ကဘၣ်ဒိဒီးကဘၣ်ဒိဆဲးဃဲး, တၢ်လီၤတဲာ်ဝဲဖဲဟီၣ်ကဝီၤဖဲန့ၣ် ဘူးဘၣ်ကဘီယူၤဃီနီၤ. တၢ်လီၤတဲာ်ဝဲဒၣ်ကန့ၣ်အသိးန့ၣ်နီၤ, ကဘီယူၤဃီန့ၣ် ဘၣ်လၢအဝဲဒၣ် အကၠီၣ်လီၤန့ၣ် ကဘီယူၤန့ၣ် အတမၤစံးစဲးဘၣ်နီၤ, အဝဲဒၣ်မၤလၢဂ့ၢ်ဂီၢ်အူန့ၣ် မ့ၢ်အလိၣ်မ့ၢ်ယ့ပီၤန့ၣ် ကယူၤထီၣ်ယဲန့ၣ်, ကန့ၣ်အဃိန့ၣ် အဝဲယူၤထီၣ်အဝဲဒၣ် direct ဘျီဃီလီၤနီၤ. ဒီးပှၤကညီထီၣ်အပူၤချုးတချုးအိၣ်ထံနီၤ. ကန့ၣ်အသိးန့ၣ် မ့မ့ၢ်လၢဒဲ ရမခ အဒုၣ်ဒါသုးမီၤစိရိၤဆီလီၤလၢအဝဲဒၣ်သုးကလၢၤ 5 ဝၤနုာ်န့ၣ်နီၤ, ဖဲမဟါဝဲထီၣ်သ့န့ၢ်ဝဲဒၣ်န့ၣ်, ဒီးဖဲတနံၤညါအံၤနီၤ, ဒုၣ်ဒါသုးမီၤစိရိၤန့ၣ် ဟဲထီၣ်ဝဲလၢအဂံၢ်ဘါအါဂီၢ်ဃီ ကန့ၣ်အဃိန့ၣ် ဖဲတဂီၤညါ ဂီၤခီ 8 နၣ်ရံၣ်အဆၢကတီၢ်န့ၣ်နီၤ, အဝဲဒၣ် NLD န့ၣ် ကိးကးသုးမုၢ်ဒိၣ်သ့ၣ်တဖၣ်န့ၣ် ဂုၤက့ၤဝဲလီၢ်ခံန့ၣ်လီၤနီၤ. မ့ၢ်ဝဲဒၣ် ခမရ ခီၣ်ချ့သုးရ့ၣ် 5 ဝၤနုာ်အသုးရ့ၣ်ဝဲၤလီၢ်ခိၣ်သ့ၣ်တၢ်တတီၤန့ၣ်နီၤ, အဝဲသ့ၣ်န့ၣ် က့ၤဆ့ၣ်နီၤန့ၢ်က့ၤဝဲဒၣ်လံမနီၤ, ပျးလီၤဝဲဒၣ်ဒီး အနီၣ်တယၢ် ထီထီၣ်က့ၤအနီၣ်တယၢ်ဂီၤမတၤနီၤ, ဘၣ်ဃးလၢဒီး အဝဲ ဒုၣ်ဒါသုးမီၤစိရိၤ အ social media မနီၤ, လၢအဘီမးသ့ၣ် channel သ့ၣ်တဖၣ်န့ၣ် အလူၤမုၣ်ကိညါန့ၣ် အဝဲဒၣ်ပာ်ဖျါဝဲဒၣ်ထံၣ်ဘၣ်န့ၣ်လီၤနီၤ. NLD သုးဒီးအဝဲဒၣ် မဟာမိတ်သုးသ့ၣ်တဖၣ်ဖဲလါၡိဝ့ၢ်န့ၣ် တၢ်ဒုးအဝဲန့ၣ် မ့ၢ်လၢ NLD န့ၣ် မၤဝဲဒၣ်အသုးကျိၤန့ၣ် ယဲၢ်ဘိမနီၤ, အိၣ်ဒၣ်ဝဲဒၣ်သုးမဲာ်သၣ်န့ၣ် ယဲၢ်ခါန့ၣ် အသုးကျိၤယဲၢ်ဘိ, တၢ်လဲၤနုာ်မၤဝဲတၢ်ထီၣ်ဒုးန့ၣ်နီၤ, ဖဲဝ့ၢ်အဖီခိၣ်ဂ့ၤဒီးလၢဘူးလိာ်သးဝ့ၢ် အဝဲအဃိအဃၢၤသ့ၣ်တဖၣ်န့ၣ် တၢ်ဒုးန့ၣ် ကဲထီၣ်ဝဲဆူၣ်ဆူၣ်နီၤ, တၢ်ဒုးခးဝဲဒၣ်ဒီး drone က့နီၤ, ခးကၠိဒီးကျိဖးဒိၣ်က့န့ၣ်အဃိန့ၣ် မၤဝဲဒၣ် သုးအတၢ်ဟူးတၢ်ဂဲၤန့ၣ် ဆူၣ်ဒိၣ်မးနီၤ, တၢ်ဒုးန့ၣ် ဆဲးကဲထီၣ်ဝဲတုၤလၢတနံၤညါနီၤ, တၢ်ကစီၣ်န့ၣ်လၢထံၣ်ဘၣ်လၢ ပှၤတဲဝဲန့ၣ်အိၣ်ဒံးန့ၣ်နီၤ, တဲဝဲတၢ်ဘူးလီၤဒီးဝဲဒၣ်န့ၣ် ကဘူးဝဲန့ၣ်မ့ၢ်တဘူးဒီး တဲဟုသုးတြိာ်ဝဲၤလီၢ်ခိၣ်သ့ၣ်တဖၣ်န့ၣ် အကလဲၤတၢၤလီၤ drone မ့ၣ်ပိၢ်ကန့ၢ်လီၤနီၤ, အတၢ်ကၠီၤတုၤလိာ်သးအိၣ်ဒီးန့ၣ် ယဲၢ်တၢၤလီၤနီၤ, အကနုာ်လီၤတုၤလၢအဝဲဒၣ် အသုးရ့ၣ်ဝဲၤလီၢ်ခိၣ်သ့ၣ်န့ၣ် တၢ်မၤလၢအသုးကလၢၤလၢတဲမ့ၢ်စီၣ်တၢ်တခါန့ၣ် အတၢ်လဲၤထီၣ်ကဒါဝဲဒီးအဂံၢ်ဘါအါဂီၢ်န့ၣ် ထီၣ်ကဒါဝဲန့ၢ်လံနီၤ, တၢ်န့ၣ် လဲၤထီၣ်ဝဲက့ၤဒီးကဘီဘျီန့ၣ် ကဘီယူၤန့ၣ် ကဘီယူၤန့ၣ် အတၢ်ကဟဲမၤစၢၤက့ၤနီၤ, ဝဲထွဲကဘီယူၤန့ၣ် ကဘီယူၤဟဲခးလီၤတၢ်မ့ၢ်အါယဲန့ၣ်ဒီး ကဂုၤဝဲလီၢ်ခံယဲန့ၣ်နီၤ, ပတဲဝဲလၢကလံၤကျါန့ၣ် အသီၣ်ယဲန့ၣ် လၢအဘီမးဆဲန့ၣ်တဲဝဲမးနီၤ, မ့မ့ၢ်လၢ ဆိကမိၣ်သးလၢအဝဲဒၣ် သုးန့ၣ်တၢ်က့ၤအိၣ်ဖှိၣ်ဖဲအဝဲဒၣ်အသုးတြိာ်ဝဲၤလီၢ်ခိၣ်ခဲလၢာ်မး, ကန့ၣ်အဃိန့ၣ် ဖဲအဝဲဒၣ် လၢအပူၤတ့ၢ်န့ၣ် ထီၣ်သ့န့ၢ်အီၤတဖျၢၣ်ဒံးဧါ, ပာ်လီၤဝဲဒၣ်စုကဝဲၤဒီး ဘံဟီမူသ့ၣ်တဖၣ်န့ၣ် ပှၤတဒူၣ်န့ၣ် က့ၤနုာ်အိၣ်ဖှိၣ်က့ၤဖဲအဝဲဒၣ် အသုးတြိာ်ဝဲၤလီၢ်ခိၣ်သ့ၣ်မးနီၤ, ပှၤ 700 န့ၣ် က့ၤနုာ်အိၣ်ဖှိၣ်န့ၣ် 400 ဒီး 300 ဘျဲၣ်ယၤနီၤ, ပာ်လီၤတၢ်စုကဝဲၤန့ၣ် ပှၤ 323 ဂၤမးနီၤ, ဘၣ်ဃိဒီးဘံဟီမူန့ၣ် ဒီးလၢပထီၣ်သ့န့ၢ်ဝဲဒၣ်ယဲၢ်ဝၤနွံတဖျၢၣ် ယဲၢ်ဝၤနွံတဖျၢၣ် ဒုးထီၣ်သ့မၤမုၢ်ဟါလီၤနီၤ, ဖဲတဂီၤညါအံၤတၢ်ကစီၣ်ပာ်လီၤတံၢ်လီၤဆဲးဝဲဒီး ဒီးတဂီၤညါအံၤန့ၣ် ဒုၣ်ဒါသုးမီၤစိရိၤန့ၣ် ထီၣ်ရှဲလဲမၤပျီကဒါန့ၢ်လံနီၤ, ထီၣ်ဆ့ၣ်နီၤကဒါက့ၤဝဲန့ၢ်လံမး ပတဲန့ၣ်နီၤ, အမ့ၢ်ဒၣ်လၢလါၡိတၢ်ဒုးတၢ်ကစီၣ်တၢ်ဂ့ၢ်ပိာ်ထွဲနီၤ, ဒီးယကစးတဲဝဲဒၣ်လၢရခၢၣ်ကီၢ်စဲၣ်လီၤနီၤ. ရခၢၣ်ကီၢ်စဲၣ်န့ၣ် ရခိုင်ရှိ စစ်ကောင်စီ၏ ကျန်ရှိတပ်ရင်းဌာနချုပ် န့ၣ်နီၤ, ကျောက်ဖြူရေတပ်ကို AA က ပိတ်ဆို့ထား ဖဲရခၢၣ်ကီၢ်စဲၣ်န့ၣ် ဒုၣ်ဒါသုးမီၤစိရိၤအသုးကလၢၤလၢအိၣ်တ့ၢ်ဝဲသ့ၣ်တဖၣ်ဒီးအသုးရ့ၣ်သုးတရူးဝဲၤလၢခိၣ်သ့ၣ်ခဲလၢာ်မ့ၢ်နီၤ, ဒီးကၠီၣ်ဖၠူၣ်အဝဲဒၣ် အထံသုးဝဲၤလီၢ်နီၤ, တၢ်လီၢ်သ့ၣ်တဖၣ်န့ၣ်ခဲလၢာ်န့ၣ် ခဲအံၤန့ၣ် AA သုးမုၢ်ဒိၣ်န့ၣ် တၢ်ကးတံၢ်ဃာ်ဝဲလံနီၤ, ကဝီၤတံၢ်ဃာ်လံမ့ၢ်နီၤ. ရခၢၣ်ကီၢ်စဲၣ်ကိးပူၤန့ၣ် ဒုၣ်ဒါသုးမီၤစိရိၤအသုးကလၢၤလၢအိၣ်တ့ၢ်ဝဲဒၣ် သ့ၣ်တဖၣ်မ့ၢ်လၢ နပခ နီၤ, အနောက်ပိုင်းတိုင်းစစ်ဌာနချုပ်နီၤ နပခ, ဒီး စကခ 5 နီၤ, တောင်ကုတ်အဝဲဒၣ်အသုးရ့ၣ်ဝဲၤလီၢ်ခိၣ်သ့ၣ်နီၤ, ဒီးစစ်တွေ ဒကစ အသုးရ့ၣ်ဝဲၤလီၢ်ခိၣ်သ့ၣ်နီၤ, ဒေသကွပ်ကဲရေးစစ်ဌာနချုပ်နီၤ, ဒစက တၢ်အိၣ်ထဲ အသုး အဝဲၤလီၢ်ခိၣ်သ့ၣ်အဒိၣ်ထီၣ်လဲၣ်လဲၣ်လီၤနီၤ, တၢ်လီၢ်သၢတီၤဒီး ကျောက်ဖြူ ဒညဝတီရေတပ်ဌာနချုပ်, ခီဖျိကၠီၣ်ဖၠူၣ်န့ၣ် မ့ၢ်ဒညဝတီအသုးထံသုးအသုးရ့ၣ်ဝဲၤလီၢ်ခိၣ်သ့ၣ်နီၤ, တၢ်လီၢ်သၢတီၤလွံၢ်တီၤန့ၣ် ခဲအံၤန့ၣ် AA သုးမုၢ်ဒိၣ်သ့ၣ်တဖၣ်န့ၣ် AA သုးမုၢ်ဒိၣ်န့ၣ် အဝဲဒၣ် ကးတံၢ်ဃာ်ဝဲနီၤ, ကဝီၤတံၢ်ဃာ်ဝဲလံနီၤ. ဖဲမဟါလါကၠူၤလံ 7 သီနီၤ, ဖဲရခၢၣ်ကီၢ်စဲၣ်အကိးပူၤနီၤ ဒုၣ်ဒါသုးမီၤစိရိၤ ထုးထီၣ်လီၤဝဲတၢ်ကစီၣ်ပာ်ဖျါဝဲအသိးန့ၣ် AA သုးမုၢ်ဒိၣ်န့ၣ် တၢ်သ့ၣ်တဖၣ်န့ၣ် အဝဲထုးထီၣ်ပာ်ဖျါ ပာ်ဃုာ်ဝဲခဲလၢာ်လံမ့ၢ်နီၤ. ရခၢၣ်ကီၢ်စဲၣ်အကိးပူၤဝဲ တၢ်ဒုးကစးထီၣ်ဝဲဒၣ် ဘျီဝဲအံၤမ့ၢ်နီၤ, စးထီၣ်လၢ 2023 လါနိၣ်ဝ့ဘၢၣ် 23 သီန့ၣ်နီၤ, တၢ်ဒုးနွံလါတဝာ်ဆၢကတီၢ်န့ၣ် AA သုးမုၢ်ဒိၣ်န့ၣ်သ့န့ၢ်ဝဲဒၣ် ဒုၣ်ဒါသုးမီၤစိရိၤအဝ့ၢ်န့ၣ် အကီၢ်ဆၣ်န့ၣ် ဖျၢၣ် 10 နီၤ, ကီၢ်ဆၣ်အဘ့ၣ် 10 နီၤ, ဒီးဒုၣ်ဒါသုးမီၤစိရိၤအသုးကလၢၤန့ၣ် အါအါဂီၢ်န့ၣ် သ့ဝဲန့ၢ်ဝဲဒီးပာ်ဖျါဝဲဒၣ်န့ၣ်လီၤနီၤ. ဒီးခဲအံၤန့ၣ် ကးတံၢ်ဃာ်ဝဲဒၣ်ဒီးဒုၣ်ဒါသုးမီၤစိရိၤအသုးကလၢၤလၢတၢ်အိၣ်တ့ၢ်သ့ၣ်တဖၣ်န့ၣ်နီၤ, ပၣ်ဃုာ်ဝဲဒၣ်ဒီးကၠီၣ်ဖၠူၣ်အထံသုး သုးလီၢ်သုးရ့ၣ်ဝဲၤလီၢ်ခိၣ်သ့ၣ်နီၤ, ဒီးဒုၣ်ဒါသုးမီၤစိရိၤအသုးစခန်းလၢအိၣ်တ့ၢ်ဝဲသ့ၣ်တဖၣ်န့ၣ် ခဲအံၤန့ၣ် ပှၤမၤဝဲတၢ်ထီၣ်ဒုးအဖၢမုၢ်န့ၣ်သ့ၣ်ညါဝဲန့ၣ်လီၤနီၤ. ဒီးခဲအံၤပှၤဝဲတံၢ်ဃာ်ဝဲပၢၢ်တုၤလၢန့ၣ်လံနီၤ, ပာ်ဖျါဝဲဒၣ်လၢ စစ်တွေနီၤ, စစ်တွေ ဒစက စစ်တွေန့ၣ် အဝဲဒၣ် အဒိၣ်ကတၢၢ်လီၤဘၣ်ဒီး မ့ၢ်မတၤလဲၣ် ဖံ ဒ်သိး အဝဲဒၣ်လွဲၢ်ကီးမ့ၢ်နီၤ, လွဲၢ်ကီးအဝ့ၢ်ခိၣ်န့ၣ် အိၣ်ဝဲ ဒစက ဝဲန့ၣ်, မ့မ့ၢ်လၢကညီကီၢ်စဲၣ်ဂီၤန့ၣ် ဒစက ဝဲနီၤ, အဝဲအိၣ်ဝဲလၢ တိုင်းစစ်ဌာနချုပ် လၢနဘျီလၢအဝဲဒၣ်မီၣ်လမၠဲၣ်နီၤ, ဒစက လီၢ်ကဝီၤ သုးတရူးဖးဒိၣ်အခိၣ်မ့ၢ်နီၤ, သုးတရူးဖးဒိၣ်ဝဲၤလီၢ်ခိၣ်သ့ၣ်န့ၣ် အဝဲဒၣ်အိၣ်ဝဲဖဲစစ်တွေန့ၣ် အိၣ်ဝဲဖဲလၢ ရခၢၣ်ကီၢ်စဲၣ်အ မြို့တော်နီၤ, ရခၢၣ်ကီၢ်စဲၣ်အဝ့ၢ်ခိၣ်မ့ၢ်နီၤ, အဆီလီၤသးဖဲစစ်တွေန့ၣ်, တၢ်န့ၣ် တၢ်လီၢ်သ့ၣ်တဖၣ်န့ၣ် ကဲပှၤကဝီၤတံၢ်ဃာ်ပှၤမၤတၢ်ထီၣ်ဒုးလံနီၤ, တၢ်ကျါမ့ၢ်တုၤလၢဒီး တၢ်ကျါတမ့ၢ်ဖျိးလီၤဒီး ရခၢၣ်ကီၢ်စဲၣ်န့ၣ်ဒီး ရခၢၣ်သုးမုၢ်ဒိၣ်သ့ၣ်တဖၣ်န့ၣ် ထီၣ်ဆ့ၣ်နီၤဝဲန့ၣ်လၢာ်လီၤနီၤ, နာ်က့လၢ အတၢ်အိၣ်တီၢ်ဒ်လၢ ထီၣ်သဲဝဲမးလၢဒဲ တီဟ့ဘံၣ်အီၤကီၢ်သ့ၣ်တဖၣ်န့ၣ် ရှဲလဲမၤပျီလၢာ်ဒံးအဘံၣ်အီၤဖးဒိၣ်န့ၣ် ဘၣ်ဆၣ်န့ၣ် တၢ်အိၣ်တီၢ်ဒံးဝဲဒၣ် ဖဲမီၣ်တီလီၢ်ကဝီၤနီၤ, အဝဲဒၣ်ဒုၣ်ဒါသုးမီၤစိရိၤသုးကလၢၤဖိကဲအိၣ်တီၢ်တနီၤလၢ နခခ နီၤ, နခခ 2 နီၤ, လေးမိုင်စခန်း, နခခ 5 အဝဲဒၣ် မြို့သူကြီးတပ်စခန်းနီၤ, ဒီးသုးကလၢၤဖိကဲလၢအဂၤသ့ၣ်တဖၣ်န့ၣ် အဝဲဒၣ်ဘၣ်လၢပှၤလဲၤထီၣ်ဒုးအဖၢမုၢ်န့ၣ်လီၤနီၤ. မ့ၢ်နစခခ 2 န့ၣ်နီၤ, မ့ၢ်ဝဲလၢ စကခ 17 စုဒုၣ်စုတီၤဖျၢၣ်အဃိန့ၣ် ခဲအံၤန့ၣ် အဝဲက့ၤပာ်ဖှိၣ်သးဖဲ နခခ 2 န့ၣ်မ့ၢ်နီၤ. အဝဲဒၣ်သုးကလၢၤလၢအလီၤဝံၣ်တဖၣ်န့ၣ် က့ၤပာ်ဖှိၣ်သးဖဲ နခခ 2 အသုးကလၢၤကန့ၣ်အဃိန့ၣ် လေးမိုင်တပ်စခန်းနီၤ, လေးမိုင်တပ်စခန်းန့ၣ် ခဲအံၤန့ၣ် ပှၤလဲၤထီၣ် အကဲအိၣ်ဖှိၣ်ယဲန့ၣ် ပှၤန့ၣ် ပှၤလဲၤဒုးဖှိၣ်အခဲ တၢ်လီၢ်တီၤန့ၣ်ခဲနီၤ. အဝဲဒၣ်မ့ၢ်ရခၢၣ်ကီၢ်စဲၣ်အတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ဒီးမၤနသ့န့ၢ်ဝဲရၤလီၤဝဲတၢ်ကစီၣ်န့ၣ်ပာ်ဖျါဝဲလံနီၤ. ဒုးဝဲဒၣ်တၢ်နွံလါဘျဲၣ်ကတီၢ်ကိးပူၤန့ၣ် ဒုၣ်ဒါသုးမီၤစိရိၤန့ၣ် တၢ်မ့ၢ်အသံလၢပူၤတ့ၢ်န့ၣ် ပာ်ဖျါဖဲမဟါ ထုးထီၣ်ဒီးတၢ်ကစီၣ်တၢ်လီၢ်တီၤဝဲန့ၣ် သံဝဲ တၢ်လီၢ်ခံတီၤန့ၣ် ပာ်ဖှိၣ်ဝဲဒၣ်ပှၤ 750 နီၤ. တၢတတီၤ 400 လၢခံတီၤန့ၣ် အဝဲဒၣ် 350 မး လၢမီၣ်တီတပၤန့ၣ် မ့ၢ်လၢဒဲ သံတွဲကဘီယူၤပျီသ့ၣ်တဖၣ်န့ၣ် လီၢ်ကဝီၤဖဲန့ၣ် သံဝဲဒၣ်အဂၤ 400 နီၤ. 400 ပှၤ 750 န့ၣ် တဲဝဲဒၣ် သုးရ့ၣ်အရ့ၣ် 10 န့ၣ် အဝဲဒၣ် သုးတရူးဖးဒိၣ်နီၤ, တၢဝးတၢအသုးတရူးဖးဒိၣ်န့ၣ်နီၤ, အသုးရ့ၣ်အရ့ၣ် 10 န့ၣ် တၢ်ပျးလီၤနီၤ, သံလၢာ်မ့ၢ်တဲန့ၣ်နီၤ ရှဲလဲမၤပျီဝဲလၢာ်, ဒီးသုးရ့ၣ်လၢကပာ်ဃုာ်နီၤမး ဒီးအဝဲဒၣ် ပြည်သူ့စစ် ဒီး နယ်ခြားစောင့်တပ် ဒီး ရဲ သ့ၣ်မးန့ၣ် ခဲလၢာ်န့ၣ် ရှဲလဲမၤပျီဝဲလၢာ်လံနီၤ ဖဲန့ၣ် ဆ့ၣ်နီၤဝဲလံမးနီၤ တၢ်ကစီၣ်န့ၣ် ပာ်ဖျါလီၤတံၢ်လီၤဆဲးလံနီၤ. အဝဲန့ၣ်ဒ်မ့ၢ်အီၤလဲၣ်ဒ်ဟီၣ်လံဘၣ်ဒီး ဝဲဒၣ်မ့ၢ်အီၤလဲၣ်န့ၣ် တဲဖဲန့ၣ်န့ၣ် အိၣ်ဒီး အ hotel ဖးဒိၣ်နီၤ ဖဲကပလံၤန့ၣ် အဖိခွါ နမၤလၢဖိခွါမံၤမး အကစၢ်မံၤတမၤဘၣ်, အဖိခွါလၢအဒိၣ်ကတၢၢ်န့ၣ် အမံၤဒ်လဲၣ် ကိးပကိးကဲ တိၢ်နီၣ်အမံၤတဘၣ်နီၤ, အဝဲ hotel ဖးဒိၣ်ဖဲန့ၣ် တၢ်လၢကပလံၤန့ၣ် မ့ၢ်ဝဲဒၣ်လၢ ပှၤလဲၤက့ၤ ပှၤလဲၤလိာ်ကွဲလီၤမ့ၢ်နီၤ ကဘၣ်လဲၤခယုၢ်သဲးန့ၣ် အမံၤဒိၣ်ဒီး ပှၤမ့ၢ်လဲၤန့ၣ် ကဘၣ်ဒိးထီၣ်ကဘၢလၢဝဲၢ်တကူၣ်န့ၣ် ကံၣ်လီၤလၢငပလံၤ လၢသံတွဲလံာ်စဲးန့ၣ်နီၤ ကံၣ်လီၤဖဲန့ၣ်ဒီး လဲၤဟးလိာ်ကွဲဖဲပီၣ်လဲၣ်နံၤထံးလၢပှၤဟးလိာ်ကွဲလၢအဝဲဒၣ်ကီၢ်ဆၢတဲာ်ပူၤန့ၣ် တၢ်မၤတၢ်န့ၣ် အတၢ်မံၤဒိၣ်နီၤ ကီၢ်ပှၤကီၢ်ဆၢတဲာ်မးလဲၤဟးဒံးနီၤ အတၢ်န့ၣ် အတၢ်လီၢ်ဘၣ်န့ၣ် ပကွၢ်တလဲၤတုၤနီတဘျီ ကွၢ်လၢအဂီၤန့ၣ်ဒီး တၢ်ကမုာ်မးနီၤ အိၣ်ဒီးတဲ ကၠီၣ်စီၤကၠီၣ်ခဲမးနီၤ ခီပညီဝဲဒၣ် လၢၢ်အိၣ်လၢပီၣ်လဲၣ်နံၤထံးကန့ၣ်နီၤ ပှၤလဲၤကွၢ်ပဟးဝဲ ပလဲၤကွၢ်မုာ်မးနီၤ လၢကီၢ်ဆၢတဲာ်ပီၣ်လဲၣ်နံၤထံးန့ၣ် အိၣ်ဒီးလၢၢ်ဒီးလ့ယါန့ၣ်တထံၣ်ဘၣ် နာ်က့အိၣ်ဒီးအိၣ်န့ၣ် လၢအဝဲဒၣ် လၢကီၢ်တီၤလၢတဘၣ်နီၤ မ့ၢ်န့ၣ်လဲၤလၢဖၣ်ထယါဖဲန့ၣ်ဘၣ်န့ၣ် လၢၢ်ဒီးလ့ယါတအိၣ်ဘၣ် အိၣ်ဒီးအိၣ်ဝဲနီၤ ပလဲၤတုၤခဲလၢာ်ဘၣ်န့ၣ် ဖၣ်ထယါပလဲၤတုၤ ပလဲၤတုၤဖဲ ကၣ်ဆၣ်နၣ်ရံၣ်ဖဲ ဆၣ်အၣ်ဖဲန့ၣ် ခွဲးတခီလီၤနီၤ လဲၤဘၣ်က့ၤဖဲန့ၣ်ခါန့ၣ် အဝဲန့ၣ် မ့ၢ်ဝဲလၢ ရခၢၣ်သ့ၣ်တဖၣ်အတၢ်မၤနၢၤဖးဒိၣ်မးနီၤ သ့န့ၢ်ဝဲဒီးကဘီယူၤပျီယဲၢ် သ့န့ၢ်ဝဲဒီးလီၢ်ကဝီၤန့ၣ် ဟီမူဟီတဲာ်လၢန့ၣ် ပျၢ်မးနီၤ အဝဲန့ၣ်ဒီး ရခၢၣ်ဒီး ဒီးထိၣ်မၠၣ်န့ၣ်ဒီးနံၤမှံမှံနီၤ အဝဲဒိလီၤလၢဆ့ၣ်နီၤဝဲလၢ ကါထဲးကျါဖီခိၣ်န့ၣ် နံၤဝဲကမှံမှံလီၤနီၤ အဝဲ တၢ်ကစီၣ်ခဲလၢာ်တဟါညါအိၣ်ပှဲၤလီၤနီၤ. စံးဘျုးမိၢ်သရၣ်မၤလဲၤကွၢ်ယတၢ်ကစီၣ် ပဆိၣ်လီၤကီးမၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.